ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကညီဖိ ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဘ့ၣ်အံၤ အဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး ပကတဲသကိးတၢ်ဂ့ၢ်ခိၣ်တီလၢဟဲပီၣ်လီၤခဲအံၤ ဒီးပှၤသူၣ်ပိၢ်သးဝးဒီး ပှၤတနီၤနီၤဒ်သူၣ်ခုသးခုအိၣ်ဝဲဒၣ် လၢတၢ်ဂ့ၢ်ဒ်အံၤအဃိန့ၣ်ဒီး တဟါညါအံၤ ယဟဲလီၤဒီးနုာ်လီၤဒီးပကတဲသကိး တၢ်ကဲဘျုးကဲဖှိၣ်ဒ်လဲၣ် တၢ်ဘၣ်ယိၣ်ဒ်လဲၣ် အဃိန့ၣ်ဒီး ဝဲဒၣ်ပကတဲသကိးလၢတဟါညါအံၤန့ၣ်လီၤ. အဃိန့ၣ်ဒီးတချုးလၢပတဲသကိးဒံးဝဲဒၣ်တၢ်ဂ့ၢ်ဝဲအံၤဘၣ်န့ၣ်ဒီး ဒ်သုသ့ၣ်ညါတ့ၢ်သ့လီၤ. ကွဲမုာ်ဒီးတူၢ်လိာ်မုာ်သုဆူ ကီၢ်သူလ့ၤ Direction Reconciliation Center အကဒီးအသီတဟါအံၤန့ၣ်လီၤ. တၢ်ဂ့ၢ်ဒ်ပသ့ၣ်ညါတ့ၢ်လံ, ပှၤတဲတ့ၢ်လံဝဲလံ, ဒီးလံာ် ပှၤရၤလီၤဝဲလၢယိၤကျိာ်အိၣ်တဘ့ၣ်လံ. လၢကီၢ်လီၤဝါဒီးတထံၣ်ဒံးဘၣ်, ခီဖျိတၢ်ဂ့ၢ်ဘၣ်ဃးဒီးယိၤအဃိန့ၣ်န့ၣ် ထံၣ်ဘၣ်လၢ တၢ်ဂ့ၢ်ဝဲအံၤမ့မ့ၢ်ဘၣ်ဖုးတၢ်မ့ၢ်တၢ်တီသပှၢ်ပှၢ်န့ၣ် ပကတဲသကိး ကမၤသးဒ်လဲၣ် ကကဲထီၣ်သးဒ်လဲၣ်, လၢပှၤကညီဖိသ့ၣ်တဖၣ် ပကဆိကမိၣ်ဒီးအသီမဲာ်ညါတ level, အ level လၢဆူမဲာ်ညါတပတီၢ်ဒ်လဲၣ်. တၢ်ဂ့ၢ်ခိၣ်တီန့ၣ်ဒီးဘၣ်ဃးဒီးသုးခိၣ်ကျၢၢ်နၢၤဒါန့ၣ်လီၤ. သုးခိၣ်ကျၢၢ်နၢၤဒါ ခဲအံၤဘၣ်တၢ်သ့ၣ်ညါလၢမ့ၢ်ပှၤတဂၤလၢ ဟးထီၣ်ကွံာ်ဝဲဒၣ်လၢ ကီၢ်ပယီၤ တၢ်ဖံးသကိးမၤသကိးဒီးကီၢ်ပယီၤတၢ်မၤအီၤ မုၢ်ကျိၤဝဲၤကွာ်မ့ၢ်ဂ့ၤ တၢ်ဖံးသကိးမၤသကိးလၢကကဲထီၣ်ကလုာ်ဒူၣ်စၢဖှိၣ် လၢကီၢ်ပယီၤပူၤဒီးမ့ၢ်ပှၤတဂၤလၢဂဲၤဆၢထၢၣ်ဒီးဟးထီၣ်ကွံာ်ဒီးထီဒါဝဲဒၣ်တၢ်ရဲၣ်တၢ်ကျဲၤဝဲန့ၣ်လီၤ. ကီၢ်ပယီၤပူၤ 80 မျးကယၤ ပှၤလၢအဲၣ်ဒိးမၤဝဲဒၣ်တၢ်အံၤအိၣ်ဝဲဒၣ် လၢပပှၤကညီဖိအကျါန့ၣ် လၢအဲၣ်ဒိးလဲၤဝဲဒၣ်တၢ်လီၢ်လၢပကိးဒၣ်လၢ federal ပမၤပြည်ထောင်စု အဃိန့ၣ်ဒီး ပှၤသးပှၢ်ဟီန့ၣ် အဝဲတိာ်ပာ်ဝဲဒၣ် ဒီးပှၤနာ်တၢ်တနီၤနီၤန့ၣ် အဝဲနာ်တ့ၢ်ဝဲဒၣ် ဒီးတၢ်မ့ၢ်တၢ်တီန့ၣ်ဒီး အဒ်လဲၣ်ဒ်လဲၣ်အလီၤမၢ်တန့ၢ်ဘၣ်. အဝဲတၢ်ဆိၣ်ဂ့ၤနီၤအကျဲကအိၣ်ထီၣ်ဝဲဒၣ် လၢပှၤလၢအမၤတၢ်တီတီလိၤလိၤသ့ၣ်တဖၣ်အဂီၢ် ဒီးလၢနမ့ၢ်က့ၤကနၣ်လၢယတၢ်မၤလၢအခီၣ်ထံး ယလၢယတဲတၢ်အခီၣ်ထံးဒီး တၢ်တမ့ၢ်တတီန့ၣ် ကလီၤပှီၢ်လီၤ ကဟးမၤလီၤ. ဒ်လဲၣ်ဒ်လဲၣ်ဂ့ၤ တၢ်မ့ၢ်တၢ်တီန့ၣ်ဒီး ဒ်လဲၣ်လဲၣ်ကအိၣ်ဖျါထီၣ်လီၤ. ဒီးတဘျီစုအါစုအါဘျီန့ၣ်ဒီး တၢ်မ့ၢ်တၢ်တီန့ၣ် ခီဖျိလၢအစှၤအဃိဒီး တၢ်တမ့ၢ်တတီန့ၣ် လုၢ်ဘၢဒီးဒိၣ်စိဝဲဒၣ် ဒီးမၤဟါမၢ်ဝဲ ဘၣ်ဆၣ်ဒီးအသံတသ့ဘၣ်. ပတဘၣ်ဆိကမိၣ်လၢတၢ်တမ့ၢ်တတီန့ၣ်ဒီးအနၢၤတၢ်န့ၣ်ဒီး ပတဆိကမိၣ်ဘၣ်. တၢ်ချံ လၢတၢ်မ့ၢ်တၢ်တီအချံဝဲန့ၣ် အိၣ်ဒီးကလီၤဘၢ အဆၢကတီၢ်ဘၣ်ဒီးကဖးထီၣ် ကပိာ်ဖးထီၣ်လီၤ. အလီၤဘှံး တၢ်တမ့ၢ်တတီဘၣ်န့ၣ် အဝဲလီၤဘှံးတန့ၢ်ဘၣ်. အလီၤဘှံးတန့ၢ်ဘၣ်. တုၤလၢအမ့ၢ်လီၤဘှံးလီၤန့ၣ် ဟးဂီၤလီၤ. တၢ်မ့ၢ်တၢ်တီအချံန့ၣ်ဒီး အဝဲလီၤဘှံး လီၤဘှံးဘၣ်ဆၣ်ဒီးကမဲထီၣ်ဝဲဒၣ်. အဃိဒီးတၢ်ဂ့ၢ်ဝဲအံၤပထံၣ်ဘၣ်လံ ပသုးခိၣ်ကျၢၢ် ပကိးလၢ KTL ကီၢ်သူလ့ၤ အဝဲကဲဝဲဒၣ် KTL ကီၢ်သူလ့ၤ KTLA ကီၢ်သူလ့ၤ Army ခံခါလၢာ် ဒ်သိးအပၢ်လၢညါန့ၣ် ဖုဘိၣ်မြးလၢညါန့ၣ် ဖီၣ်ဝဲဒၣ်လၢလီၢ်ခၢၣ်သးအံၤ ဖီၣ်လၢသုးမုၢ်ဒိၣ်ခံခါလၢာ် ဒီး ဖုနၢၤဒါ လၢ KTLA ခဲအံၤခီဖျိလၢ အဝဲဒၣ်မ့ၢ်စ့ၢ်ကီး ပှၤဒ်န့ၣ်တဂၤန့ၣ်လီၤ. ပကကွၢ်က့ၤ ပနၢ်ဟူဘၣ်လၢခဲအံၤဒီး ယိၤကဟံးက့ၤဝဲဒၣ် အ passport မ့ၢ်ဂ့ၤ အ citizenship မ့ၢ်ဂ့ၤ ပနၢ်ဟူ ပတဲဒ်န့ၣ်လီၤ. ဒီးအဝဲမ့ၢ်တၢ်ဘၣ်ယိၣ်ဘၣ်ဘှီလီၤအိၣ်ဧါ တအိၣ်ဧါန့ၣ်န့ၣ် ပကတဲသကိးဝဲဒၣ်န့ၣ်လီၤ. သုးခိၣ်ကျၢၢ်နၢၤဒါ အတၢ်ဂဲၤဆၢထၢၣ်က့ၤလၢ တၢ်ဘၣ်ဂံာ်ဂူာ်လၢကီၢ်ပယီၤထံရူၢ်ကီၢ်သဲး အစိၤဆၢကတီၢ်ဝဲန့ၣ်ဒီး KTL န့ၣ်ဒီးမ့ၢ်ပှၤကိးဂၤဒဲးလၢ စဲးဝဲဒၣ်န့ၣ်လီၤ ယဆိကမိၣ်. ဘၣ်ဆၣ်ဒီးလၢသုးခိၣ်ကျၢၢ်နၢၤဒါကဲသုးခိၣ်ဖဲန့ၣ်ဒ်ဘၣ်သ့ၣ်သ့ၣ် ပှၤတစဲးဘၣ်ဒီဒူၣ် ဒီးပှၤတအဲၣ်ဘၣ်ဒီဒူၣ်လီၤ. မ့ၢ်ဒ်န့ၣ်န့ၣ်ဒီး လၢ KTL ပကိးလၢကီၢ်သူလ့ၤဝဲန့ၣ်န့ၣ် မတၤအဲၣ်ဒိးကဲကီၢ်ခိၣ်လဲၣ်. တၢ်သံကွၢ်ဃီန့ၣ် မတၤအဲၣ်ဒိးကဲသုးခိၣ်ကျၢၢ်လဲၣ် လၢ KTL န့ၣ်. ပှၤလၢအမ့ၢ်အဲၣ်ဒိးကဲဝဲန့ၣ်ဒီး ပသုးခိၣ်ကျၢၢ်နၢၤဒါ ပကထုးကွံာ်အီၤလၢတဘျီဃီဒီးပထုးကွံာ်သ့လီၤ. ကဘၣ်မ့ၢ်သုးခိၣ် ကဘၣ်မ့ၢ်ကီၢ်သူလ့ၤနီၤ KTL နီၤ. တမ့ၢ်ပတတဲဘၣ်ဃး KNU, KNLA, DKBA, BGF ခဲပကတိၤဘၣ်ဃးလၢ KTL ဘၣ်မနုၤ KTL အတၢ်ဂဲၤဆၢထၢၣ်နီၤ တမ့ၢ် ပှၤကိးဂၤဒဲးသ့ၣ်ညါလံ. မ့ၢ်ပှၤတဖုလၢအဲၣ်ဒိးဒုးအိၣ်ထီၣ်ဝဲဒၣ်ကီၢ်သူလ့ၤ, အဲၣ်ဒိးအိၣ်ဒံးထံသဘျ့ကီၢ်သဘျ့ပှၤတကလုာ်အသိးန့ၣ်လီၤ. အဝဲန့ၣ်တၢ်တိာ်တၢ်မုၢ်လၢ် ဘၣ်ဆၣ်ဒီးခိၣ်နၢ်လၢအမၤတၢ်န့ၣ်ဒီး အထဲတၢ်လိာ်အသးဒီးကြၢးဝဲဘၣ်ဝဲဒီးထံသဘျ့ကီၢ်သဘျ့ဧါ, တၢ်သံကွၢ်ဟီန့ၣ် မ့ၢ်တအိၣ်ဘၣ်ဟီန့ၣ်န့ၣ် ပကဘၣ်မၤဒ်လဲၣ်. လၢပသးဟ့ပှၤတဂၤမ့ၢ်ဂ့ၤ ပကလဲၤမၤဘၣ်ဒိဝဲဒၣ် KTLA အမံၤ, လၢပကွၢ်ပှၤတဂၤတမုာ်မ့ၢ်ဂ့ၤ ပကမၤဘၣ်ဒိဝဲဒၣ် KTLA အမံၤန့ၣ်ဒီး ပမ့ၢ်ဝဲဒၣ်ကမျၢၢ်သုးလၢ ပတဲတ့ၢ်မးလၢဟီၣ်ခိၣ်ချၢသုးလၢအအီပီကတၢၢ်, ကမျၢၢ်လၢအအီပီကတၢၢ်, တဲတၢ်ကတိၤရှဲရှဲဖိန့ၣ်, ဘၣ်မနုၤ KTLA န့ၣ် တမ့ၢ်သုးခိၣ်ကျၢၢ်ကၠီနၢၤဒါဘၣ်, KTLA န့ၣ် တမ့ၢ်သုးခိၣ်ကျၢၢ်ကၠီနၢၤဒါဘၣ်. KTLA န့ၣ်မ့ၢ်ကီၢ်သူလ့ၤ, KTLA န့ၣ်မ့ၢ်ကီၢ်သူလ့ၤ army. ယနာ်သပှၢ်ကတၢၢ်လၢပှၤလၢအဒုးတၢ်ကိးနီၢ်ဂၤဒဲး, ပှၤလၢအဖီၣ်ကျိကိးနီၢ်ဂၤဒဲး, အမ့ၢ်ဆှါကျါန့ၣ်ဒီး ယဆိကမိၣ်သးပဲာ်ထံနီၤဖးကဘၣ်န့ၣ်လီၤ. အဃိဒီးပှၤတနီၤနီၤတဟဲဆှၢန့ၢ်ယၤတၢ်ဂ့ၢ်တၢ်ကျိၤယဲ လၢတၢ်ဂ့ၢ်ကဲထီၣ်သးဒ်ဒီးသူၣ်ခုသးခုဝဲဒၣ် လၢတၢ်ကဖျိးကွံာ်ဝဲဒၣ် ပသုးခိၣ်ကျၢၢ်နၢၤဒါ တၢ်သ့ၣ်တဖၣ်ဒီး ပတ surprise မ့ၢ်ကဲဘၣ်န့ၣ် ခီပညီန့ၣ် တမ့ၢ်လၢတၢ်သူၣ်ပိၢ်သးဝးလၢပဂီၢ်န့ၣ် တအိၣ်ဘၣ် ပအဲၣ်ဒိးတဲန့ၣ် ဘၣ်ဆၣ်ဒီးမ့ၢ်တၢ်သးတမုာ်ဘၣ်တခါလၢ ပှၤလၢအကဂဲၤဆၢထၢၣ်လၢကီၢ်သူလ့ၤ, ကီၢ်သူ KTLA, KTL မ့ၢ်ဒီး ခဲခဲဒီးမတၤဂဲၤဆၢထၢၣ်ဘူးတဂၤလဲၣ်. ရှဲရှဲဖိမတၤကိးသတြီဘူးလဲၣ်. လၢ KNDO အကျါန့ၣ်ဂဲၤဆၢထၢၣ်ဘူးဧါ, KNLA ဂဲၤဆၢထၢၣ်ကျါဘူးဧါ. မ့ၢ်ဂဲၤဆၢထၢၣ်မ့ၢ်ဘူးဒီး ပကထီၣ် ပကဂဲၤဆၢထၢၣ်ဒီးတူၢ်လိာ်အီၤ, ပကဆီၣ်ထွဲအီၤ ဟ့ၣ်ဂံၢ်ဘါအီၤန့ၣ်လီၤ. အဃိဒီးပခွဲးတၢ်ဝဲမ့ၢ်တၢ်ဝဲမး ပမ့ၢ်တနၢ်ပၢၢ် ပမ့ၢ်သ့ၣ်ညါလၢ KTLA န့ၣ် သုးခိၣ်ကျၢၢ်နၢၤဒါလီၤ. KTLA န့ၣ် မ့ၢ်ဒၣ်သုးခိၣ်ကျၢၢ်နၢၤဒါလီၤ အဝဲန့ၣ်ဒီး ပမ့ၢ်ပှၤ ပတအဲၣ်ဒိးတဲလၢၤဘၣ်အဂ့ၢ်န့ၣ် အဃိဒီးပဘၣ်မၤအါထီၣ်ဝဲဒၣ် ပတၢ်ဆိကမိၣ်, မၤအါထီၣ်ဝဲဒၣ် ပလီကီ ထံလီကီကီၢ်န့ၣ်ဒီး ထံကီၢ်န့ၣ်ဒီး အကိးဂၤဒဲးသ့ၣ်ညါလီၤ KTL ကီၢ်သူလ့ၤ သုးမုၢ်ဒိၣ်နီၢ် ကီၢ်သူလ့ၤသုးမုၢ်ဒိၣ် KTLA အဃိန့ၣ်ဒီး ခဲခဲအံၤန့ၣ် ဒ်သိးပတဲန့ၣ်လီၤ. ခိၣ်နၢ် ပကီၢ်သူလ့ၤအခိၣ်နၢ်လၢမုၢ်မဆါတနံၤလၢ KNU အခိၣ်နၢ်န့ၣ် ကိးနီၢ်ဂၤဒဲးန့ၣ်န့ၣ် ဟံးဃာ်ဝဲဒၣ် ကီၢ်ပယီၤ passport မ့တမ့ၢ်အီၤန့ၣ် your passport, your citizen မ့တမ့ၢ်အီၤန့ၣ် ကီၢ်ပယီၤ citizenship. အဃိဒီးပှၤသ့ၣ်တဖၣ်အံၤန့ၣ် လၢကီၢ်သူလ့ၤတၢ်ပၢတၢ်ပြးန့ၣ် လ့ၤတက့ၢ်နီၢ်ကီၢ်န့ၣ် အမူအဒါအိၣ်လၢတဘၣ်ကဲခိၣ်ကဲနၢ်ဘၣ်, အကဘၣ်ကဲပှၤ supporter ဒ်သိးပှၤလီၤ. အဃိန့ၣ်ဒီး ခဲခဲအံၤတၢ်ရဲၣ်တၢ်ကျဲၤလၢပှၤရဲၣ်ပှၤကျဲၤဝဲဒ်သိးလၢပှၤသုးခိၣ်ကျၢၢ်ဒါအဖီခိၣ် မ့ၢ်ကဲထီၣ်သပှၢ်ကတၢၢ်န့ၣ်ဒီး who is the first president န့ၣ် ကီၢ်သူလ့ၤန့ၣ်ဒီး အဝဲမ့ၢ်တၢ်ဆိၣ်ဂ့ၤအကျဲ, ပှၤဝဲန့ၣ်ဒီးကဂဲၤဘၣ်ထံရူၢ်ကီၢ်သဲး ပျီပျီရှဲရှဲ လၢကီၢ်သူလ့ၤအဂီၢ်, မ့ၢ်ပှၤမ့ၢ်သံကွၢ်လၢကီၢ်ပယီၤ passport န့ၣ် အ citizen နီၤ တၢ်တအိၣ်ဘၣ်, ပှၤမ့ၢ်သံကွၢ်လၢယိၤဒီး ခဲတအိၣ်လၢၤဘၣ် အဒိန့ၣ်န့ၣ် ခဲခဲန့ၣ် အဝဲ ခဲခဲအံၤခီဖျိအိၣ်ဒီးယိၤ citizen အဃိန့ၣ် အဝဲသ့ၣ်မ့ၢ်မၤထံရူၢ်ကီၢ်သဲးလၢကီၢ်သူလ့ၤအဂီၢ်န့ၣ်က့ဒီး အကဘၣ်ဒိကနၣ်ယိၤတၢ်သိၣ်တၢ်သီ ကဘၣ်ပိာ်ထွဲ မၤဖဲအသးလၢလၢာ်ဆ့ဆ့တသ့ဘၣ်. ယိၤမ့ၢ်ဟံးဘၣ်ဖုးဝဲဒၣ် အ citizenship အခိၣ်ဂီၤအဘး တၢ်မ့ၢ်သ့အီၤခဲခဲန့ၣ်ဒီး သုးခိၣ်ကျၢၢ်နၢၤဒါ automatic န့ၣ် ကီၢ်သူလ့ၤ president လံ, ဒီးမၤတၢ်လၢကီၢ်သူလ့ၤပူၤန့ၣ် သဘျ့, တလိၣ်ဘၣ်ပျံၤယိၤဘၣ်ပျံၤအနီတမံၤလၢၤဘၣ်. လဲၤလၢကီၢ်သူလ့ၤပူၤ နဖိနလံၤလၢအအိၣ်လၢ ဟီၣ်ခိၣ်ဒီတဘ့ၣ်ညါ, နဟ့ၣ်လီၤမူဒါတၢ်ဖံးတၢ်မၤ, ပကဘၣ်မၤဒ်လဲၣ်, တၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ်ဒီး မၤသးဒ်လဲၣ်န့ၣ်ဒီး အဝဲအံၤ ပှၤသုးဖိသ့ၣ်တဖၣ်မ့ၢ်သ့ၣ်ညါတၢ်ဂ့ၢ်ဝဲအံၤ, ပှၤဂဲၤထံရူၢ်ကီၢ်သဲးတဖၣ်မ့ၢ်သ့ၣ်ညါတၢ်ဂ့ၢ်ဝဲန့ၣ်ဒီး အမ့ၢ်တၢ်ဆိၣ်ဂ့ၤကျဲဖးဒိၣ်လီၤ. အဃိဒီး ပှၤလၢအသးလီ KTL မ့ၢ်ဂ့ၤ, KTLA မ့ၢ်ဂ့ၤ, ပှၤကညီဖိ ပှၤကီၢ်သူလ့ၤဖိလၢအသးလီတၢ်ဝဲန့ၣ်ဒီး အဝဲသုကဘၣ်ပှဲၤထံက့ၤခိၣ်နၢ်သ့ၣ်တဖၣ်. အဃိဒီးလၢတၢ်ဆီၣ်တံၢ် တၢ်ဆီၣ်ဘၢ တၢ်ဆီၣ်အံၣ်ဆီၣ်ကျဲဝဲန့ၣ်ဒီး တၢ်ဆိၣ်ဂ့ၤလၢပှၤနၢ်တပၢၢ်ဘၣ်န့ၣ်ဒီး ကဲအိၣ်ဖျါထီၣ်ဝဲဒၣ်. ဘၣ်မနုၤနမ့ၢ်လဲၤဝဲဒၣ်လၢ national guideline နီၤ international guideline န့ၣ်န့ၣ် နမ့ၢ်အဲၣ်ဒိးကဲတၢ်လၢထံကီၢ်တဘ့ၣ် အဲၣ်ဒိးပၢတၢ်ပြးတၢ်လၢကီၢ်တဘ့ၣ် နမ့ၢ်အဲၣ်ဒိးသူၣ်ထီၣ်ထံကီၢ်တဘ့ၣ် နဖီၣ်ပှၤ citizen တသ့နီတဂၤဘၣ်. နဖီၣ်ဝဲဒၣ် လၢနကကဲပဒိၣ်ပပှၢ်န့ၣ် နကဖီၣ်ဝဲဒၣ် ယိၤ citizen တသ့ဘၣ်, နကဖီၣ်ဝဲဒၣ်ကီၢ်ပယီၤ citizen တသ့ဘၣ်, နကဘၣ်အိၣ်ဒၣ်ကီၢ်သူလ့ၤန့ၣ်လီၤ. မၤလီၤတံၢ်နကီၢ်သူလ့ၤထံဖိကီၢ်ဖိနီၣ်ဂံၢ် နပှၤကလုာ်လၢအိၣ်လၢထံချၢကီၢ်ချၢဝဲန့ၣ်န့ၣ် ကဆီၣ်ထွဲနၤ, မတၤတဂၤမးတသးလီ ဖီၣ်အိၣ်ပှၤထံပှၤကီၢ် passport ဘၣ်နီၤ. ပဟဲအိၣ်လၢကီၢ်အမဲရကၤတမ့ၢ်လၢပအဲၣ်ဒိးဟဲလၢအမဲရကၤ ပသူၣ်အိၣ်သးအိၣ် ပအဲၣ်ဘၣ်အမဲရကၤ ပဟဲတမ့ၢ်ဘၣ်. ပဟဲဒ်သိး တၢ်လိၣ်သပှၢ်ကတၢၢ် လၢမုၢ်တနံၤန့ၣ် ပဟဲအိၣ်တစိၢ်တလီၢ် ပတၢ်ပာ်လီၤသးန့ၣ် အိၣ်ဒီးတၢ်ခွဲးတၢ်ယာ်, အဃိဒီးပအဲၣ်ဒိးထံၣ်လၢခိၣ်နၢ်န့ၣ် ကဂဲၤဆၢထၢၣ်ကီၢ်သူလ့ၤ, KTL, KTLA, အဝဲန့ၣ်ဒီးတမ့ၢ်ဝဲဒၣ် သုးကကျၢၤနဒါတၢ်ရဲၣ်တၢ်ကျဲၤဘၣ်. မ့ၢ်ဒၣ်ပကမျၢၢ် ပတၢ်ရဲၣ်တၢ်ကျဲၤပာ်ဃုာ်ဂီၢ်ဃုာ်, အဃိန့ၣ်ဒီး ကီၢ်သူလ့ၤ ပှၤလၢအဖီၣ်ကျိကိးနီၢ်ဂၤဒဲး, ကီၢ်လၢနအိၣ်ဝဲန့ၣ်မ့ၢ်ဒၣ် KTL လီၤ. တၢ်လၢ KTL န့ၣ် ပမ့ၢ်တဲ KTL န့ၣ် ဝံထီၣ်နါထီၣ်လီၤဂာ်လၢတသ့ၣ်ညါလၢ ထံၣ်တဘျီလၢကၠီၤနၢၤဒါန့ၣ်န့ၣ်, တၢ်ဝဲန့ၣ်န့ၣ် ပတၢ်ဆိကမိၣ်မ့ၢ်အိၣ်ဘၣ်ဖုးဒ်န့ၣ်ဒီး ပကြၢးမၤဘၣ်အီၤ, ပကြၢးမၤဘၣ် တၢ်ဆၢကတီၢ်အိၣ်ဒံး, တၢ်ဆၢကတီၢ်အိၣ်ဒံး. ပမ့ၢ်တဲလီၤ KTLA ထံၣ်န့ၣ် ထံၣ်မှံလၢကၠီၤနၢၤဒါတဘျီဃီန့ၣ်ဒီး အဝဲန့ၣ်န့ၣ် မ့ၢ်တၢ်လၢအကမၣ်န့ၣ်လီၤ. အဃိန့ၣ်ဒီး ယတအဲၣ်ဒိးလၢပှၤသုးမုၢ်သံၣ်ဘိကိးနီၢ်ဂၤဒဲး, ယနာ်လၢသုးမုၢ်သံၣ်ဘိကိးနီၢ်ဂၤဒဲးန့ၣ်လီၤ, အမုၢ်တနံၤဒီးကဘၣ်ကဲထီၣ်ဒီး KTL အသုးမုၢ်ဒိၣ်လီၤ. KTL အ Navy, KTL National Guard, Marine, Army, အဝဲဒၣ် ခီဖျိကဘၣ်ကဲထီၣ်ဝဲဒၣ် KTL ထံသုးကလံၤသုး ယနာ်သပှၢ်ကတၢၢ်န့ၣ်လီၤ. နကမၤဖဲ defense ဖဲန့ၣ် ဒီးယ liberation ဒီးယုၢ်ဒုးအဝဲန့ၣ်ဒီး တမ့ၢ်ပတၢ်မံမီၢ်ကဘၣ်မ့ၢ်တုၤဖဲန့ၣ်ဘၣ်. ပ defense အိၣ်လၢပကဒီတဒၢဖဲန့ၣ်လီၤ. နာ်က့ဒီးလၢတၢ်သူၣ်ထီၣ်ထံကီၢ် ဒ်သိးပတဲဒ်န့ၣ် ခဲခဲန့ၣ်န့ၣ် သုးခိၣ်ကျၢၢ်နဒါ တၢ်မ့ၢ်ထုးဘၣ်ဖုး အ citizen လၢကီၢ်ကၠီၣ်တဲာ်ပူၤန့ၣ်ဒီး ကမ့ၢ်ဒၣ်ပှၤဆိကတၢၢ်တဂၤလၢဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး free လၢ international platform ယိၤမၤတံာ်တာ်တသ့ဘၣ်, ပယီၤမၤတံာ်တာ်တသ့ဘၣ်. ဒီးအဝဲမ့ၢ်ဂဲၤဆၢထၢၣ်လၢကီၢ်သူလ့ၤဖဲန့ၣ်ဒီး သုးမုၢ်သံၣ်ဘိလၢအိၣ်ဖဲမ့ၢ်တူၢ်လိာ်အီၤန့ၣ်န့ၣ်, သုးမုၢ်သံၣ်ဘိထံဖိကီၢ်ဖိသ့ၣ်တဖၣ်မ့ၢ်ဂဲၤဆၢထၢၣ်ဃုာ်ဒီးအီၤန့ၣ်န့ၣ် ကီၢ်သူလ့ၤ တအါန့ၢ်အနံၣ်အလါဘၣ်, နကထံၣ်ဘၣ်တၢ်လီၤဆီ. ကီၢ်သူလ့ၤကမၤသကိးတၢ်ဒီးထံဂုၤကီၢ်ဂၤ direction လီၤ. ကမၤသကိးတၢ်ယိၤ ကမၤသကိးတၢ်ကီၢ်ပယီၤ, the nation, nation to nation. အဃိဒီးပတဘၣ်သူၣ်ခုသးခုလၢ ပှၤတဂၤန့ၣ် ပှၤကမၤဒ်န့ၣ်လီၤ, ပကဘၣ်သးခုန့ၣ်အဘျုးတအိၣ်ဘၣ်. လၢတၢ်တဂၤန့ၣ်န့ၣ် ပမၤဆီဒ်န့ၣ်လီၤ, လၢပကသးခုန့ၣ်ဒီး ကမျၢၢ်သ့ၣ်တဖၣ် ပတကြၢးဆိကမိၣ်တၢ်ဒ်န့ၣ်ဘၣ်. သုးမုၢ်သံၣ်ဘိသ့ၣ်တဖၣ် ပသ့ၣ်ညါထီၣ်ပပှၤကညီဒုးတၢ်နံၣ်တုၤအံၤ ဒီးအတၢ်ကွၢ်ဆၢၣ်မဲာ် ဒီးအတၢ်ပာ်သူၣ်ပာ်သးန့ၣ်ဒီး ပနၢ်ပၢၢ်အီၤတဆံးတက့ၢ်ဒၣ်ဃီ, ပအိၣ်ဘၣ်လၢသုးအကျါ ပစံးဘၣ်, ပအိၣ်ဘၣ်လၢကမျၢၢ်အကျါ, ပအိၣ်ဘၣ်လၢထံဖိကီၢ်ဖိအကျါ, မ့ၢ်တအါနံၣ်အါကယၤနာ်က့န့ၣ်ဒီး ကးတၢ်လၢပမိၢ်ပၢ်တဆီတဆီတဆီဒီး ပတၢ်လဲၤခီဖျိ ပတၢ်သ့ၣ်ညါ ပတၢ်နၢ်ပၢၢ်န့ၣ်ဒီး မ့ၢ်တလၢတပှဲၤဘၣ်ဆၣ် ဒ်ပှၤကလုာ်တဂၤအတၢ်တူၢ်ဘၣ်အသိးန့ၣ် ပသ့ၣ်ညါတၢ်ခီ ပှၤလၢအဒိၣ်ထီၣ်အိၣ်ဖျဲၣ်ထီၣ်ဘၣ်လၢကီၢ်သူလ့ၤပူၤန့ၣ်, အဃိန့ၣ်ဒီး အဲၣ်ဒိးတဲဘၣ်ဝဲဒၣ် KTL ကီၢ်သူလ့ၤအဖိမုၣ်ဖိခွါ ထံဖိကီၢ်ဖိကမျၢၢ်ကိးနီၢ်ဂၤဒဲး, ပှၤလၢအလီၢ်ကီကီၢ်သူလ့ၤနီၤ, မ့တမ့ၢ်ပှၤလၢအလီၢ်ကီကီၢ်သူလ့ၤတဖၣ်ဒီး အကသးခုဝဲဒၣ်, အကသးခုဝဲဒၣ်လၢခီပညီန့ၣ်ဒီး ဆိကမိၣ်ဝဲဒၣ်လၢ နီၢ်ကီၢ်ဒၣ်အတၢ်သးခုန့ၣ်အကမၣ်မး, ဒီးပှၤလၢအသးအုးတၢ်တဖၣ်န့ၣ် အတၢ်ကဘၣ်က့ၤတၢ်ဃီ, ဘၣ်မနုၤဒ်သိးယတဲန့ၣ်လီၤ. တၢ်ခွဲးတၢ်ယာ်ကအိၣ်လၢ သုးခိၣ်ကျၢၢ်နၢၤဒါအဂီၢ်အါမး လၢကဂဲၤလိာ်ကွဲထံရူၢ်ကီၢ်သဲးန့ၣ်လီၤ. ဘၣ်မနုၤပတဲဒ်န့ၣ်လဲၣ်, ပှၤတဂၤလၢအဆၢထၢၣ်လၢကီၢ်သူလ့ၤထံသဘျ့ကီၢ်သဘျ့, အိၣ်ဝဲဒၣ်ဒီးကီၢ်ထံကီၢ်တဘ့ၣ်လၢအဆၢထၢၣ်ဝဲအပူၤ အထံဖိကီၢ်ဖိအဲၣ်ဘၣ်န့ၣ်ဒီး အ citizen မ့ၢ်တအိၣ်လၢထံဂုၤကီၢ်ဂၤနီတဘ့ၣ်ဘၣ်န့ၣ်ဒီး အဝဲန့ၣ်မ့ၢ်မၤတၢ်တပူၤတပူၤဂ့ၤန့ၣ်ဒီး လၢထံကီၢ်ဒီးပှၤကလုာ်အဂီၢ်န့ၣ်ဒီး မ့ၢ်ပှၤတဂၤလၢထံကီၢ်ပဒိၣ်ပပှၢ်ဂုၤဂၤသ့ၣ်တဖၣ် ဒိကနၣ်ပာ်ကဲအီၤသ့န့ၣ်လီၤ. ဒီးဖဲန့ၣ်စ့ၢ်ကီးယိၤနာ်က့ ကစၢ်ဒီးဒိကနၣ်အီၤ ခဲခဲန့ၣ်ဒီး အဝဲကဲယိၤ citizen အဃိန့ၣ်ဒီး ဟဲက့ၤမၤတၢ်လၢကီၢ်သူလ့ၤပူၤ ကဲထီၣ်ကီၢ် KTL president မ့ၢ်ဂ့ၤ ကဲထီၣ် KTL general မ့ၢ်ဂ့ၤ န့ၣ်ဒီး ယိၤတပာ်ဒိၣ်အီၤထဲထဲသိးလၢ အခိၣ်ဂီၤမ့ၢ်တအိၣ်ဘၣ်. ခီဖျိလၢအဝဲသ့ၣ်ယိၤသ့ၣ်ညါလၢကဲဒၣ်ယိၤဖိလီၤ, ထံဖိကီၢ်ဖိလီၤ, ယပျဲၢ်လီၤမ့ၢ်တဲန့ၣ်. ဘၣ်ဆၣ်ဒီးဖဲလၢအခိၣ်ဂီၤတအိၣ်လၢဆၢကတီၢ်န့ၣ် အဝဲကဂဲၤဆၢထၢၣ်ဒ်ပှၤတကလုာ်, ယိၤန့ၣ်ဒီး ကဘၣ်ပာ်ကဲအီၤဒ်သိး nation to nation အဝဲတၢ်ခွဲးတၢ်ယာ် တဘၣ်သးဆံးတဂ့ၤ, တဘၣ်သးအုးတဂ့ၤ, တဘၣ်သးခုတဂ့ၤ. တၢ်ခဲလၢာ်လၢမၤလၢအသးန့ၣ်ဒီး ပကဘၣ်နၢ်ပၢၢ် တၢ်ခွဲးတၢ်ယာ်လၢပှၤလၢအဲၣ်ဒိးမၤတၢ်တီတီလိၤလိၤန့ၣ် တၢ်ခွဲးတၢ်ယာ်န့ၣ် တံာ်တာ်တသ့နီတဘျီဘၣ် တၢ်လၢပအဲၣ်ဒိးတဲန့ၣ်. အဲၣ်ဒိးဟ့ၣ်ဂံၢ်ဘါအီၤက့ၤ ထံဖိကီၢ်ဖိကမျၢၢ် ပာ်သုသးခုတလ့ၢ် KTL န့ၣ်တမ့ၢ်သုးခိၣ်ကျၢၢ်နၢၤဒါဘၣ်. KTLA န့ၣ်တမ့ၢ်သုးခိၣ်ကျၢၢ်နၢၤဒါ ဒုးအိၣ်ထီၣ်ဝဲဘၣ်. ပ တၢ်ဆိကမိၣ်မ့ၢ်ဝဲ KTL န့ၣ်ဒီး သုးခိၣ်ကျၢၢ်နၢဒုးအိၣ်ထီၣ်ဝဲ KTLA ဒီးသုးခိၣ်ကျၢၢ်နၢဒုးအိၣ်ထီၣ်ဝဲန့ၣ်ဒီး ကီၢ်သူလ့ၤနကွၢ်ကၠိ လၢနမံမီၢ်န့ၣ်ဒီး ဖးယံာ်ဒံး ပမ့ၢ်တၢ်ပာ်သးမံဒ်န့ၣ်န့ၣ် ဒ်သိးဒၣ်လၢ ပှၤအိၣ်ဝဲဒၣ်လၢအခိးကွၢ်လၢ်ဒီး မ့ၡံယၤန့ၣ် မ့ၡံယၤဟဲလံန့ၣ်ဒီး အိၣ်ခိးကွၢ်ဒံးဝဲန့ၣ် ကဟဲဆံးယံာ်လဲၣ်, ကစၢ်ခရံာ်ကဟဲဆံးယံာ်လဲၣ်, တၢ်အုၣ်က့ၤခီၣ်က့ၤကဟဲဆံးယံာ်လဲၣ်. ပပှၤကညီန့ၣ်တဘျီတခီၣ်န့ၣ်ဒီး ပတၢ်ပၢၢ်ဆၢပူၤန့ၣ် လဲၤဒ်န့ၣ်လီၤ. အဃိန့ၣ်ဒီး ပှၤလၢပပှၤကလုာ်မ့ၢ်ဘၣ်ကီဘၣ်ခဲတဂၤန့ၣ်ဒီး အသးခုအိၣ်ဝဲဒၣ်တနီၤ, အနီၢ်ကီၢ်ဒီး တၢ်မ့ၢ်တၢ်တီနီၢ်ကီၢ်ဒီး ပပှၤကလုာ်မ့ၢ်ဘၣ်ကီဘၣ်ခဲတဂၤန့ၣ်ဒီး ပှၤခဲလၢာ်ဘၣ်ကီဘၣ်ခဲလီၤ. ပပှၤကလုာ်မ့ၢ်မၤလဲၤထီၣ်လဲၤထီတဂၤန့ၣ်ဒီး ပဘၣ်သူၣ်ခုသးခုလၢပပှၤကလုာ်မၤတၢ်လဲၤထီၣ်လဲၤထီန့ၣ်လီၤ. မ့ၢ်တၢ်ကတိၤလၢဘၣ်ဂံာ်ဂူာ်သ့ၣ်တဖၣ် လၢပှၤတဂၤဒီးတဂၤဘၢၣ်စၢၤအိၣ် တၢ်ဖံးတၢ်မၤသ့ၣ်တဖၣ်, တၢ်သ့ၣ်တဖၣ်န့ၣ်တမ့ၢ်ထဲ ပကီၢ်သူလ့ၤတဘ့ၣ်ဘၣ်, ထံကီၢ်ကိးဘ့ၣ်ဒဲးလီၤ တၢ်ဂ့ၢ်ကီအိၣ်. အဃိန့ၣ်ဒီး ပဝဲပှၤကီၢ်သူလ့ၤဖိသ့ၣ်တဖၣ် ယအဲၣ်ဒိးလၢတၢ်ထီဘိန့ၣ် ယတဲအကမျၢၢ်န့ၣ်လီၤ. ကမျၢၢ်န့ၣ်မ့ၢ်ဂဲၤဆၢထၢၣ်န့ၣ်ဒီး မီၤစိရိၤန့ၣ်လီၤပှီၢ်လီၤ. အဃိဒီးပတအဲၣ်ဒိးလၢပကီၢ်သူလ့ၤပူၤန့ၣ်ဒီး ကီၢ်သူလ့ၤသုးမီၤစိရိၤန့ၣ်ဒီး ခဲအံၤတအိၣ်ဒံးဘၣ်, ပတအဲၣ်ဒိးနၢ်ဟူဘၣ်. ကီၢ်သူလ့ၤအသုးမီၤစိရိၤ အပဒိၣ်မီၤစိရိၤန့ၣ်ဒီး ပတအဲၣ်ဒိးနၢ်ဟူ တအဲၣ်ဒိးထံၣ်ဘၣ်အဃိဒီး ပတဲဆိ ပဒီတဒၢဆိဃာ် ဒ်သိးလၢတၢ်သုတကဲထီၣ်သးတဂ့ၤအဂီၢ်. အဃိန့ၣ်ဒီး တၢ်ကစီၣ်ဝဲအံၤဒီး အမ့ၢ်ထဲလဲၣ်တမ့ၢ်ထဲလဲၣ်ဟီဒီး ပတလူၤဆဲးကျၢလီၤတံၢ်ဒံးဘၣ်. နာ်က့တၢ်သီၣ်ကသွံသၢကဖး နာ်က့ဒီး တၢ်လၢယအဲၣ်ဒိးတဲန့ၣ်ဒီး တၢ်လီၤပျံၤတၢ်လီၤဘၣ်ယိၣ်လၢပဂီၢ်န့ၣ်ဒီး တအိၣ်နီတမံၤဘၣ်. နကပ့းပှၤထဲလဲၣ်, ဘၣ်မနုၤတၢ်ဆိၣ်ဂ့ၤအကျဲန့ၣ်ဒီးကအိၣ်ထီၣ်ဒၣ်တၢ်လီၤ. ပှၤတကလုာ်လၢအဃုဝဲဒၣ်တၢ်မ့ၢ်တၢ်တီလၢပှၤကလုာ်အဂီၢ်န့ၣ် သးဝံသးစူၤလၢပှၤကလုာ်ထံသဘျ့ကီၢ်သဘျ့န့ၣ်ဒီး ကျဲကအိၣ်ထီၣ်ဝဲဒၣ်န့ၣ်လီၤ. ဒီးယအဲၣ်ဒိးတဲလၢခံကတၢၢ်န့ၣ်ဒ်န့ၣ်လီၤ. ကျဲဝဲအံၤဒီး သုးခိၣ်ကျၢၢ်နၢၤဒါ ဒီးဆီလီၤပာ် အခ့အပှၤ လၢထံဂုၤကီၢ်ဂၤအိၣ်, ဒီးအဝဲမ့ၢ်တဖီၣ်လၢထံကီၢ်နီတဘ့ၣ်အ passport မ့ၢ်ပိာ်ဝဲဒၣ်ကီၢ်သူလ့ၤအ passport လၢတၢ်တပာ်ပနီၣ်အဒၣ်လဲာ် အဝဲန့ၣ်န့ၣ် ခဲခဲအံၤန့ၣ် အကတိၤတၢ်ကလုၢ်သီၣ်ဒိၣ်န့ၢ်လၢညါလၢအဖီၣ်ဃာ်ဝဲဒၣ် ယိၤထံဖိကီၢ်ဖိအ passport ဒံး, citizen ဒံး. အဃိန့ၣ်န့ၣ် ခဲခဲအံၤန့ၣ်ဒီး တၢ်ဆိၣ်ဂ့ၤ ယထံၣ်လၢတၢ်ဆိၣ်ဂ့ၤအကျဲန့ၣ်ဖးဒိၣ်အဃိန့ၣ်ဒီး အဝဲပကြၢးလၢပဘၣ်ကတဲာ်ကတီၤသး ပဝဲလၢသူၣ်ဘီၣ်သးစၢ်လၢအိၣ်လၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မၤထီထီၣ်တၢ်ဆိကမိၣ်, မၤထီထီၣ်တၢ်ပာ်သူၣ်ပာ်သး ပကဘၣ်နၢ်ပၢၢ်ဝဲဒၣ် တၢ်လဲၤဆူထံသဘျ့ကီၢ်သဘျ့အ guideline န့ၣ်ဒီး ပှၤလၢအဆၢထၢၣ်ပၢတၢ်ပြးတၢ်န့ၣ်ဒီး ကဘၣ်မ့ၢ်ပှၤဒ်လဲၣ်. အဃိဒီးခဲခဲအံၤဒီး သုးခိၣ်ကျၢၢ်နၢၤဒါတၢ်မ့ၢ်ဖဲးက့ၤဝဲအသပှၢ်ကတၢၢ်န့ၣ်ဒီး ကတိၤတၢ်ကသီၣ်ဒိၣ်န့ၢ်ဒံးပဒိၣ်တီနံၤ, ကတိၤတၢ်သီၣ်ဒိၣ်န့ၢ်ဒံး အဝဲဒၣ်ပဒိၣ်ကွဲၤထူဝ့, ကတိၤတၢ်သီၣ်ဒိၣ်န့ၢ်ဒံး ပဒိၣ်လၢအဖီၣ်ဝဲဒၣ် ကီၢ်ပယီၤ passport မ့ၢ်ဂ့ၤ, ကီၢ်ပယီၤယိၤကီၢ် passport မ့ၢ်ဂ့ၤ ဝဲလၢကလဲၤတဲတၢ်လၢ national platform န့ၣ်ဒီး ပှၤဆဲးကွၢ် background ထံကီၢ်န့ၣ်ဒီး အဝဲန့ၣ်န့ၣ်ရှဲလီၤ. အဃိန့ၣ်န့ၣ် တလိၣ်လၢပသူၣ်အုးသးအုး ဘၣ်ယိၣ်ဘၣ်ဘှီတၢ်ဘၣ်, ဒီးပတဘၣ်လၢသူၣ်ခုသးခု လၢတၢ်ကဲထီၣ်အသးဒ်အံၤဘၣ်. တၢ်ခဲလၢာ်ခဲဆ့ မၤသးလၢတၢ်ဂ့ၤအဂီၢ်လီၤ. ယပအဲၣ်ဒိးတဲန့ၣ် အဃိဒီးဒ်သိးယတဲမုၢ်ကၢၢ်န့ၣ်လီၤ. မၤလိသကိးပသး ထံဖိကီၢ်ဖိကမျၢၢ် မ့ၢ်ဂ့ၤ သုးမုၢ်သံၣ်ဘိသဂ့ၤ, မၤလိသကိးသးလၢတၢ်အဲၣ်ထံအဲၣ်ကီၢ်သးသဟီၣ်နီၢ်နီၢ် တမ့ၢ်လၢပစိာ်ကျိ ဒီးပဒုးတၢ်လၢပခိၣ်ပနၢ်ပတၢ်ကရၢကရိအဂီၢ်ဘၣ်. KTLA ကိးနီၢ်ဂၤဒဲး, ပှၤတနီၤန့ၣ်ကိးလၢ KTLA န့ၣ် တမ့ၢ်ဘၣ်, ယၤန့ၣ် KTLA, ယၤန့ၣ်တမ့ၢ် KTLA ဘၣ်, ယၤန့ၣ် KNLA, ယၤန့ၣ် KNDO. တၢ်ဆိကမိၣ်မ့ၢ်အိၣ်ဘၣ်ဖုးဒ်န့ၣ်န့ၣ်ဒီး ကီၢ်သူလ့ၤန့ၣ်အိၣ်ဖဲလဲၣ်, နကလဲၤထံၣ်ဘၣ်ကီၢ်သူလ့ၤလၢနစိၤန့ၣ်ဖဲလဲၣ်တီလီၤ. အဃိန့ၣ်ဒီး ပကြၢးမၤဂ့ၤဒီး ပကြၢးမၤဘၣ်ဒီးဝဲဒၣ်တၢ်ဝဲန့ၣ်လၢသုးလၢကိးနီၢ်ဂၤဒဲး, ခဲခဲအံၤလၢပကိးဝဲဒၣ်လၢ K မ့ၢ်ဂ့ၤ K, တၢ်ကရၢကရိလၢအိၣ်တဘျုးဖု လၢပကီၢ်သူလ့ၤပူၤန့ၣ်, စးထီၣ်လၢ KNDO, KNLA, KTLA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, DKBA မ့ၢ်ဂ့ၤ, တဲန့ၣ်ဒီး we are KTL, we are KTLA. အန့ၣ်ကီး ပကဘၣ်ကဲဝဲဒၣ် KTLA ကိးနီၢ်ဂၤဒဲးလီၤ. ဒီးခဲခဲအံၤလံမး ပမ့ၢ်လဲၤကိးနၤ KTLA မး နမဲာ်ဆှးနပျံၤတၢ် နသူးအ့န့ၢ် နသးအ့န့ၢ် အဝဲန့ၣ်ဒီး ပတၢ်ပာ်သးမ့ၢ်အိၣ်ဘၣ်ဖဲဒ်န့ၣ်ဒီး ဒီပုၢ်ဝဲၢ် ပမ့ၢ်ပှၤလၢအမၤကမၣ်လံတၢ်ခဲခဲလံ, ဒီးပမၤကမၣ်ဘၣ်ကမျၢၢ်က့ၤ, ပကမၤကမၣ်ဘၣ်ပထံပကီၢ်လံ. အဃိန့ၣ်ဒီး အိၣ်ဒၣ်လၢတၢ်လၢပဘၣ်မၤဘၣ်က့ၤအီၤန့ၣ်ဒီး အိၣ်ဒံးမ့ၢ်တဘျုးပတီၢ် မ့ၢ် KTL လၢကဘၣ်ဟဲထီၣ်တုၤလၢခိၣ်နၢ်ပြၢပြး တၢ်ဃုထၢလီၤတံၢ်လီၤဆဲးလၢကီၢ်သူလ့ၤ KTL ကမျၢၢ်ကိးဂၤဒဲးန့ၣ်ဒီး ကဘၣ်မၤဒ်လဲၣ်. ပကဘၣ်ဆဲးလၢဆူညါတပတီၢ်ဒ်လဲၣ်. နာ်က့ခဲခဲလီၤ နကိးလီၤ KTL တၢ်သးဆါမ့ၢ် တၢ်သးအ့န့မ့ၢ် ဒီးမဲာ်ဆှးယံၤ အဝဲန့ၣ်ဘၣ်ဒီး ခီဖျိပကလဲၤတုၤလၢ National Convention လၢထံကီၢ်ဒီတဘ့ၣ်အတၢ်တိာ်သကိးပာ်လီၤသကိး ဘၣ်ဒုးအိၣ်ထီၣ်သကိး တၢ်ဘျၢသဲစးဒ်လဲၣ်န့ၣ်ဒီး ဖးယံာ်ဒံး နာ်က့ဒီးသးဆံးသးဟးဂီၤလီၤတအိၣ်ဘၣ်. တၢ်ဆၢကတီၢ်ဒ့ဃံဒီး တၢ်မ့ၢ်တၢ်တီန့ၣ် အကျဲန့ၣ်ဒ့ကပီၤဒီး တၢ်ဆိၣ်ဂ့ၤအကျဲန့ၣ်ဒ့အိၣ်ထီၣ်. အဃိဒီးပကပာ်သူၣ်ပာ်သးသကိးကိးနီၢ်ဂၤဒဲး ဒ်သိးယတဲမုၢ်ကိၣ်လီၤ ပဟဲအိၣ်လၢကီၢ်ချၢဝဲဒီး ပတၢ်ခွဲးတၢ်ယာ်ဂ့ၤလံ. ပဆၣ်ဒီးခိၣ်နၢ်လၢကဂဲၤဆၢထၢၣ် ဒူဒူလၢကဟဲနုာ်လီၤဒီးဟ့ၣ်ဂံၢ်ဘါမ့ၢ်ဂ့ၤ, ကပာ်လီၤမူဒါမ့ၢ်ဂ့ၤ, ကဂဲၤဆၢထၢၣ်ဒူဒူဃိၤဃိၤ ပျီပျီန့ၣ်ဒီးတအိၣ်ဘၣ်. ခီဖျိလၢအတၢ်ဘျးစဲ အိၣ်ဝဲဒၣ်ဒီးထံကီၢ်အဂၤသ့ၣ်တဖၣ် ဒ်သိးပသုးခိၣ်ကျၢၢ်ဒါမ့ၢ် ဂဲၤအဲၣ်ဒိးဂဲၤဆၢထၢၣ်ဒူဒူနာ်က့ဒီး ခီဖျိလၢဟံးဃာ်ဝဲဒၣ်ယိၤအထံဖိကီၢ်ဖိ အဃိဒီးအမၤတၢ်ဒူဒူပျီပျီတဘူၣ်ဘၣ်. အဃိဒီးခဲအံၤအမ့ၢ်မၤဒူဒူပျီပျီန့ၣ်ဒီး ပဝဲပှၤန့ၣ် ပအိၣ်လၢဖဲန့ၣ် တမ့ၢ်လၢပဟဲအိၣ်လၢကီၢ်အမဲရကၤ ပမံမီၢ်ပအဲၣ်ဒိးဟဲပဘါထုကဖၣ်ညါ တမ့ၢ်ဘၣ်. တသ့ဘၣ်အဃိ နာ်က့ဒီးပဟဲဖဲန့ၣ် ခီဖျိလၢတၢ်ဆိၣ်ဂ့ၤအကျဲ လၢပကဘၣ်ကဲဝဲဒၣ်တၢ်တမံၤမံၤ လၢကီၢ်သူလ့ၤကအိၣ်ဖျါထီၣ်အဂီၢ်န့ၣ်ဒီး ပနာ်လၢမ့ၢ်ဝဲဒၣ်တၢ်ဆှၢပှၤဖဲန့ၣ်လီၤ. အဃိတၢ်ဆှၢပှၤလၢကီၢ်တဘ့ၣ်အပူၤန့ၣ်ဒီး ပတၢ်ကူၣ်ဘၣ်ကူၣ်သ့မ့ၢ်တလၢတပှဲၤထီၣ်ဘးနာ်က့ဒီး တၢ်န့ၣ်ဒီး ပမၤလိသ့ပသးလၢတၢ်ဒိကနၣ်ထံကီၢ် တၢ်သိၣ်တၢ်သီ တၢ်ဘျၢ ပမၤလိသ့သးတၢ်ဆီၣ်လီၤသး, ပမၤလိသ့သးတၢ်အဲၣ်ပှၤကလုာ်, ပမၤလိသ့ပသးလၢ ခီဖျိဒီးတၢ်ယူးယီၣ်ပာ်ကဲခိၣ်နၢ် ဝဲဒၣ်ထံကီၢ်တၢ်သိၣ်တၢ်သီသဲစးသ့ၣ်တဖၣ် နတၢ်ကူၣ်ဘၣ်ကူၣ်သ့မ့ၢ်တသ့ မ့ၢ်တထီ မ့ၢ်တဒိၣ်ဘၣ် နမ့ၢ်မၤလိနသးလၢတၢ်သ့ၣ်တဖၣ်အံၤန့ၣ်ဒီး လၢနပှၤထံကီၢ်ဒီးနပှၤကလုာ်အဂီၢ် လၢနကီၢ်သူလ့ၤအဂီၢ်န့ၣ်ဒီး နက့ၤမၤတၢ်သ့ဒီဒူၣ်န့ၣ်လီၤ. အမဲရကၤတမ့ၢ်ဝဲဒၣ် Joe Biden တမ့ၢ်ဝဲဒၣ် ပှၤကီၢ်သူလ့ၤဖိဘၣ်. နစးလီၤယဘၣ်အဲၣ်အီၤဒ် ယကီၢ်ခိၣ်တဂၤ ခီဖျိယအိၣ်ဖဲအံၤ ကီၢ်တဘ့ၣ်လၢပအိၣ်အပူၤ ယၤန့ၣ်ယတၢ်ပာ်သးအိၣ်ဒံးမး, ကီၢ်တဘ့ၣ်လၢယအိၣ်အပူၤန့ၣ်ဒီး ခိၣ်နၢ်တမ့ၢ်ယခိၣ်ယနၢ် ယဘၣ်ပာ်ကဲပာ်လုၢ်ပာ်ပှ့ၤ, ထံကီၢ်တၢ်သိၣ်တၢ်သီလၢယအိၣ်အပူၤန့ၣ်ဒီး မ့ၢ်ဝဲဒၣ်ထံကီၢ်တၢ်သိၣ်တၢ်သီလၢယဂီၢ် ယကဘၣ်လူၤပိာ်ထွဲမၤထွဲအီၤ ယၤန့ၣ်လီၤ. နာ်က့တမ့ၢ်ကီၢ်လၢယမံမီၢ်လၢယအဲၣ်ဒိးသံဖဲ ယအဲၣ်ဒိးမူဖဲ မ့ၢ်တၢ်တစိၤတလီၢ်လၢယအိၣ်န့ၣ်ဒီး တၢ်လၢအဘၣ်ထွဲဒီးယၤန့ၣ် ယကဘၣ်မၤဘၣ်ထွဲယသးဒီး လူၤထွဲပိာ်ထွဲန့ၣ်လီၤ. မုၢ်တနံၤလၢယက့ၤအိၣ်ဘၣ်လၢကီၢ်သူလ့ၤအပူၤန့ၣ်ဒီး ဒ်န့ၣ်လီၤ. ကီၢ်သူလ့ၤတၢ်သိၣ်တၢ်သီတၢ်ဘျၢသဲစးန့ၣ်ဒီး မ့ၢ်ယတၢ် ယကဘၣ်လူၤထွဲပိာ်ထွဲ, ကီၢ်သူလ့ၤပဒိၣ်ပပှၢ်ထံကီၢ်ခိၣ်နၢ်ဒီး မ့ၢ်ယပဒိၣ်ပပှၢ် ယကဘၣ်ဃုထၢ, ယကဘၣ်လူၤထွဲပိာ်ထွဲ, ယတၢ်ခွဲးတၢ်ယာ်ကဘၣ်အိၣ် ထဲန့ၣ်ဘၣ်. အဝဲန့ၣ်ဒီး ပကထံၣ်အီၤကီၢ်သူလ့ၤတၢ်ဃ့တၢ်လၤန့ၣ် ကအိၣ်ဖျါထီၣ်. အဃိန့ၣ်ဒီး ပအိၣ်လၢထံချၢကီၢ်ချၢန့ၣ်ဒီး ပတဘၣ်သးဆံးလၢပတၢ်ကူၣ်ဘၣ်ကူၣ်သ့တအိၣ်တဂ့ၤ, မၤလိပသးလၢတၢ်အဲၣ်ဝဲဒၣ်ထံကီၢ်ဝဲအံၤ, ပှၤကလုာ်ဝဲအံၤ, တၢ်အဲၣ်ဝဲဒၣ် ထံကီၢ်တၢ်သိၣ်တၢ်သီဝဲ ဘၣ်မနုၤလဲၣ် မၤလိပှၤ, ဒ်သိးလၢပမုၢ်တနံၤဒီး ပက့ၤသူၣ်ထီၣ်ပထံပကီၢ်န့ၣ်ဒီး တၢ်သိၣ်တၢ်သီသ့ၣ်တဖၣ်န့ၣ်ဒီး မ့ၢ်ကီၢ်အမဲရကၤ အ constitution ဖးဂ့ၤညါနီၤ. အဃိဒီး မ့ၢ်တဲဖးဂ့ၤတၢ်ဂ့ၤကတၢၢ်လီၤ လၢဟီၣ်ခိၣ်ဒီဘ့ၣ်န့ၣ် ပတဲသ့လီၤ. အဃိန့ၣ်ဒီး ပမ့ၢ်မၤလိသ့ပသးဒီး မၤလိသကိးဝဲဒၣ် တၢ်သိၣ်တၢ်သီလၢပတၢ်အိၣ်မူပူၤန့ၣ်ဒီး ပက့ၤကၠိၣ်ခီဝဲဒၣ်တၢ်သိၣ်တၢ်သီတၢ်မူဝဲလၢပပူၤဆူကီၢ်သူလ့ၤပူၤန့ၣ် ကကဲတၢ်လၤကပီၤတၢ်ဃံတၢ်လၤဖးဒိၣ် လၢပကီၢ်သူလ့ၤအဂီၢ်, အန့ၣ်မ့ၢ်ယတၢ်နာ်န့ၣ်လီၤ. အဃိဒီးလၢခံကတၢၢ် အဲၣ်ဒိးတဲဒ်န့ၣ်လီၤ. ပှၤလၢအနံၤဘၣ်ဖးလဲၢ်တၢ်မ့ၢ်ဂ့ၤ, ခီမ့ၢ်ဒီးဒ်သိးယတဲပှၤလၢအနံၤဘၣ်ဖးလဲၢ် ခီမ့ၢ်ဒီးပှၤတနီၤနီၤဒီး ဟဲဆှၢန့ၢ်ယၤတၢ်အိၣ်မး ခီမ့ၢ်ဒီး ဖဲလီၤနသုးခိၣ်ကမၤသးဒ်လီၤ. သုးခိၣ်ကျၢၢ်နၢၤဒါတမ့ၢ်ဝဲဒၣ် ယသုးခိၣ်ကျၢၢ်ဘၣ်. တဲတီတီလီၤ. တမ့ၢ်လၢယဃုထၢထီၣ်လၢ ကီၢ်သူလ့ၤအသုးခိၣ်ကျၢၢ်ဘၣ်. ဘၣ်ဆၣ်ဒီး ခီဖျိလၢအဝဲဒုးအိၣ်ထီၣ်ဝဲဒၣ်မံၤတဖျၢၣ်အံၤဒီး အဝဲဒၣ်နီၢ်ကီၢ်ဒဲးအဲၣ်ဒိးသူၣ်ထီၣ်ထံကီၢ်ပတီၢ်နာ်က့မၤတန့ၢ်အဃိနာ်က့ အတၢ်ဖျါဝဲဒ်တၢ်ကရၢကရိလၢ KTL န့ၣ် အနီၢ်ကီၢ်န့ၣ်ဒီးထံကီၢ်အတၢ်မံၤတၢ်သၣ်တၢ်ကဒုကယီၤ ထံကီၢ်တဘ့ၣ်ကဟဲအိၣ်ဖျါထီၣ်ဒီးမံၤသၣ်ဝဲန့ၣ်လီၤ. သုးဝဲန့ၣ်ဒီးမံၤသၣ်ဝဲန့ၣ် နာ်က့ဒီးသုးခိၣ်ကျၢၢ်နၢၤဒါတမ့ၢ်ဝဲဒၣ် တၢ်ကဒုတခါလီၤ. မ့ၢ်တဲန့ၣ် တမ့ၢ်ကဲဝဲဒၣ်မဲာ်ထံကလၤဒံးလီၤ. တမ့ၢ်လၢပထံၣ်လၢမဲာ်တကိးမဲာ်ဒံးဘၣ်. အဃိဒီးတၢ်ပနီၣ်ဒီးတၢ်ဖိလံၤသ့ၣ်တဖၣ်ပာ်ပနီၣ်ဖဲန့ၣ် ဒ်အမ့ၢ် KTL ပယူးယီၣ်ပာ်ကဲအီၤ ဒ်အမ့ၢ် KTLA Army President မ့ၢ်ဂ့ၤ, အ General မ့ၢ်ဂ့ၤ, ယပာ်လုၢ်ပာ်ကဲအီၤ ပာ်ဒ်ပှၤကညီတဂၤပှဲၤပှဲၤ, ဒ်အမ့ၢ်ပှၤကညီတဂၤအသိးန့ၣ်လီၤ. မျးကယၤပှဲၤပှဲၤန့ၣ်လီၤ. တၢ်ကရၢကရိကိးဖုဒဲး KNU အခိၣ်နၢ် လၢအကဲ KNU န့ၣ် ယပာ်ကဲအီၤဒ်ပှၤကညီတဂၤဒီး KNU အခိၣ်နၢ်ပှဲၤပှဲၤန့ၣ်လီၤ. KTLA, KNLA, KNDO နာ်သက့ဒီးတၢ်ဂ့ၢ်မိၢ်ပှၢ်အီၤန့ၣ်ဒီး ပအဲၣ်ဒိးလၢ KTL ကီၢ်သူလ့ၤဝဲန့ၣ်ဒီး တမ့ၢ်သုးခိၣ်ကျၢၢ်နဒါအဂီၢ်ဘၣ်, ဒီးအဖိအလံၤအိၣ်တစိၢ်ဖိအဂီၢ်, ကဘၣ်မ့ၢ်ဝဲဒၣ်လၢပှၤခဲကလၢာ် ပှၤကလုာ်ခဲလၢာ် ထံဖိကီၢ်ဖိခဲလၢာ်အဂီၢ်န့ၣ်ဒီး ပကဘၣ်မၤလၢပှဲၤဒီးတၢ်ဝဲန့ၣ်လီၤ. တၢ်လၢယတၢ်ယအဲၣ်ဒိးကတိၤတၢ်မိၢ်ပှၢ်န့ၣ်အဝဲန့ၣ်လီၤ. အဃိန့ၣ်ဒီး ခဲအံၤတၢ်ဆိၣ်ဂ့ၤအကျဲအိၣ်ထီၣ်လံ. တၢ်မ့ၢ်တၢ်ကစီၣ်လၢတၢ်အဘိးဘၣ်ရၤလီၤ တၢ်တဲမ့မ့ၢ်တပှၢ်ကတၢၢ်န့ၣ်ဒီး အဝဲအံၤ ပှၤကညီဖိအတၢ်မံမီၢ်ဟဲဘူးထီၣ်ဘူးထီၣ် တၢ်လၢယအဲၣ်ဒိးတဲန့ၣ်ယါန့ၣ်လီၤ. အဝဲအံၤမ့ၢ်ဒၣ်လၢ ပတဲတၢ်အိၣ်သး လၢတၢ်ကကဲထီၣ် တၢ်မ့ၢ်ကဲထီၣ်သးသပှၢ်ကတၢၢ်န့ၣ် တၢ်ဆိၣ်ဂ့ၤကအိၣ်ထီၣ်ဒ်လဲၣ်. အဝဲန့ၣ် တၢ်လၢယအဲၣ်ဒိးတဲသကိးဒီးကမျၢၢ်လၢတဟါညါအံၤန့ၣ်လီၤ. အဘၣ်ခဲလၢာ်န့ၣ်တမ့ၢ်လၢယတဲဘၣ်, အကမၣ်ခဲလၢာ်တမ့ၢ်လၢယတဲဘၣ်, ဒီးအတဘၣ်လၢ အတကမၣ်ကၠီဘၣ်. ကနၣ်ဒီးပဲာ်ထံနီၤဖးဒီးဟဲ comment လီၤအါအါ, တၢ်ထံၣ်တၢ်မံမီၢ်ပကဘၣ်မၤလိန့ၢ်သး, တၢ်ဆိကမိၣ်, တၢ်လၢပဆိကမိၣ်တၢ်လၢအသီန့ၣ်ဒီး ပတဆိနီတဘျီ, အမ့ၢ်ကမၣ်န့ၣ်က့ ပတဆိဘၣ်, ခီဖျိပတအိၣ်အလီၢ်လီၢ်ဘၣ်. ပမၤတၢ်လၢအသီန့ၣ်ဒီး ပတဆိနီတဘျီဘၣ်. အမ့ၢ်တကဲထီၣ်လိၣ်ထီၣ်န့ၣ်က့ဒီး အတအိၣ်အလီၢ်လီၢ်ဘၣ်. ခီဖျိပမၤတၢ်လၢအသီ တၢ်ဆိကမိၣ်လၢအသီအဃိန့ၣ်ဒီး ဃ့ဝံသးစူၤဘၣ်ကမျၢၢ်ကိးနီၢ်ဂၤဒဲး, ထံဖိကီၢ်ဖိကိးနီၢ်ဂၤလၢကွၢ်တၢ်သ့ၣ်တဖၣ်, ယအိၣ်ဒီးဝဲဒၣ် comment လၢသုဝဲကိးနီၢ်ဂၤဒဲး လၢသုကဟဲနုာ်လီၤ comment အါအါ ဟ့ၣ်ကူၣ်ဟ့ၣ်ဖး, ကွဲးအါအါ ကွဲးလၢပှၤကညီကျိာ်န့ၣ်, ပှၤကညီကျိာ်န့ၣ် ယဖးဘၣ်ဘျဲးဘျဲးဘျီဘျီလီၤ. ပယီၤကျိာ်ဒီး ဖးဃံးညါနီၤ, ကီၢ်လီၤဝါကျိာ်န့ၣ် ကွဲးဟီတဘၣ်နီတမံၤဘၣ်, ယဖးဘၣ်လီၤ. အဃိန့ၣ်ဒီး ကွဲမုာ်သုကိးနီၢ်ဂၤဒဲး, လၢသုကဟဲ share မ့ၢ်ဂ့ၤ, comment မ့ၢ်ဂ့ၤ, subscribe မ့ၢ်ဂ့ၤ, အမ့ၢ်ယတၢ်ကွဲမုာ်သုဝဲကိးနီၢ်ဂၤဒဲးဒီး စံးဘျုးဘၣ်ပာ်လုၢ်ပာ်ပှ့ၤဘၣ်သုဝဲကိးနီၢ်ဂၤဒဲးန့ၣ်လီၤ. လၢခံကတၢၢ်န့ၣ် ဆၢဂ့ၤဆၢဝါဘၣ်က့ၤ သုဝဲကိးနီၢ်ဂၤဒဲး, တၢ်ဆၢဂ့ၤအဒိၣ်ကတၢၢ်ဒီး ပကထံၣ်လိာ်သးလၢ KTL, လၢ KTLA အနီၣ် 100, လၢ KTL အနီၣ် 100 ဖီလာ်, တၢ်သဘျ့မုၢ်နံၤအဝဲန့ၣ်ဒီး မ့ၢ်ယတၢ်ဆၢမုၢ်လၢ်ဒိၣ်ကတၢၢ်, လၢတၢ်ကစီၣ်ဝဲအံၤ အပူၤန့ၣ်ဒီး မ့ၢ်ယတၢ်ဆၢမုၢ်လၢ်ဒိၣ်ကတၢၢ်လီၤ, ဆၢထံၣ်ဘၣ်ဒိၣ်ကတၢၢ်လီၤ. အဃိဒီး မ်ပကထံၣ်လိာ်သးဖဲန့ၣ်ကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဒီးဆၢမုၢ်လၢ်လၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.